နီၤလၢ ယမၤသးနၤပှၢ်လၢာ်ဘၣ် ယတၢ်ဘျါသွး. ပှၤသ့ၣ်ညါနၤန့ၣ် မ့ၢ်နအူပြိဂ့ၤန့ၣ် နကသံဂ့ၤ. နကမၤလၢတခါအံၤ. မၤဝဲလဲၣ်. ဝဲပှၤကစၢ်ရၢဒုး ဟဲမုၢ်ကဘၣ်တသ့ဧါ, ကမၤဒီးလဲၤအီၣ်ကမၣ်လၢထွံၣ်နီသၣ်ဒံး, ဘၣ်ဒီးသရၣ်ဧၢ. ဒီး မၤဟဲက့ၤကူၣ်ဟဲတၢ်ဒီကီးလၢ ဟံၣ်ခီၣ်ထံးဧါလဲၣ်, ဘၣ် နၤလီၤမး, ဟဲလၢာ်လၢ နဘၣ်မံမံၤအီၤ, သရၣ်ကွၢ်နၤဒ်. ကွၢ် သရၣ်လၢကီၢ်မၤပ့ၢ်လၢၤဘၣ်သရၣ်ဧၢ. ဒီးဘၣ်လီၤ. အိၣ်လၢကီၢ်အီၣ်ကသံၣ်ဒီးတဘျီဘၣ်သရၣ်, နကွၢ်န့ၢ်ယၤဒ်. ဒီးနဖၢဆါဒီး နီၢ်ကသံၣ်ဘၣ်ဘျး နီၢ်ကသံၣ်ဘျးနၤန့ၣ် နဒုးတၢ်ဆါလီၤ. ကွၢ်သရၣ်အံၤ ယကဖၢဆါကါယၤ, အဝဲတက့မးတကးဘၣ်, အဘျုးဘျ့အီထီအဖးဖှိးထီၣ်ဆါသရၣ်. အလၣ်နၤ, နတၢ်ဆါဝဲဒၣ်, ညီကၣ်ကံၣ်လဲၣ်, နသရၣ်ဘှီလဲၣ်ဖဲဒၣ်, ဘၣ်ဘှီဖဲလဲၣ် ဖဲလဲၣ် နသရၣ်ကွၢ်စၢ်ဝဲဒၣ်, ဖဲလဲၣ်သရၣ်ဖီဒၣ်, အဟါ, နတၢ်အံၤလိၣ်နီတမံၤလဲၣ် နဖဲဒၣ်, အကလၢာ်လီၤ အံသၣ်ထံတခွးလဲၣ်. တခွးညါရၣ်. ဒီးအံသၣ်ထံမး ပၣ်လဲၤထံဧါ. ဝဲမ့ၢ်ပှၢ်ကၠီထံနီတခွဲး, လၢကမၤဘျါန့ၣ်, ပှၤတၢ်ဆါဒၣ်, တနၤလိၣ်သးဆံးဘၣ်, ပသးလီၤယီၤသ့ၣ်. အံၤ, နထံတခွဲး နအီဝဲနဖဲဘျါလီၤ. ဝဲရၣ်နတဲအီဘှါရၣ်. ဘၣ်လီၤ, ဘၣ်နီတမံၤဘၣ်နၤ. နမါဂၤဒိၣ်ဒုၣ်ဟဲဆီလီၤထံခွဲး. ယမါန့ၣ် ယယၤန့ၣ်လီၤ. လၢနသရၣ်အံၤထံဆါလီၤ ဘၣ်နီတမံၤဘၣ်. အရၣ်မ့ၢ်တခွဲးစးလီၤ. အီမ့ၢ်ဝံၤမး. ဝဲရၣ်, ထံအိၣ်ခါဒီး ထံဆါလီၤနၤရၣ်, ဝဲနတၢ်အိၣ်တၢ်ပီထံဆါလီၤနၤရၣ်, အီထံဃီန့ၣ် ဘျါတုၤလၢခိၣ်လၢထံရၣ်. ယတၢ်အိၣ်တၢ်ပီယၤဒ်နၤ, ယမၤဝဲသ့ၣ်ပှၤဒီဒူၣ်ဒံး, ပှၤညီဟဲလၢကယၤလၢအကထိဒံး, ဒ်နၤ, ယမၤဝဲအီၤ ဃၣ်သံ, ဒီးအ့ၣ်ဒီးဆံၣ်ဒီးအ့ၣ်သံပှ့ၤခါကၠီၣ်. ကသံၣ်ဒီးဘျါယဲန့ၣ် တဲကဲန့ၣ်ဝံၤဧါ, ဘၣ်အူပြိဒီးထံ, စးလၢတဝီခိၣ်တုၤလၢတဝီခံညါမ့ၢ်. အပှၤရၣ်, ဝဲကိညၣ်လီၤလၢရၣ်. မ့ၢ်ကိညၣ်ဂ့ၤဝဲ, ဒ်နၤ ကယဲၢ်ဝဲတၢ်ဆါအိၣ် မ့ၢ်အိၣ်န့ၣ်တဲကျၢၤ, မ့ၢ်ဟဲလၢယအိၣ်, နရၣ်မၤနၤပြဲလီၤ. လၢသရၣ်အဝဲဂၤအိၣ်န့ၣ်. သရၣ်ပလီၢ်. ဒီးတဘၣ်ရၣ်တဲကီၢ်ယၤတဲနမဲာ်လီၤကိၢ်ကဲကဲရၣ်. ဒီးမဲာ်လီၤကိၢ်ဝဲဘၣ်လီၤတဲာ်သးအဝဲပသးပှၢ်လံမး, နကွၢ်မး ခိၣ်ဆူၣ်ခါဆူၣ်ဝါလံဒ်. စံးကွၢ်မ့ၢ်ဘၣ်ကွံာ်ဧါ ဟဲမ့ၢ်ဝဲလဲၣ်, နတဲန့ၣ်. လီၤကီလီၤကီ. ကလီကလီဟီ. လီၤကလီရၣ်. လၢခံန့ၣ် ပှၤတၢ်ဆူးတၢ်ဆါမ့ၢ်အိၣ်န့ၣ် မ့ၢ်ဟဲလၢယအိၣ်နၤဝဲ, ယမၤန့ၢ်အီၤ, လၢညါဟဲဒူၣ်န့ၣ် ပှၤယမၤတဲနၤဃၣ်သံလၢကသံၣ်ဃုာ်ကစၢ်ယၤဒီး. မ့ၢ်အီၤရၣ်, နမၤနမၤယလီၤတနမၤဒီး ဖဲခိၣ်မ့ၢ်ဖးလၢ်လီၤရၣ်. ဖဲခိၣ်ဖဲလၢ်ယလဲၣ်မ့ၢ်ဝဲဒၣ်န့ၣ် ယမၤန့ၢ်ပှၤလၢထံလီၤ. အီလၢထံလီၤ. လၢပှၤတၢ်ဆါအိၣ်လီၤ. အီရၣ်မ့ၢ်ကတၢ်ဘျုး. တၢ်ဘျုးဟီ. တၢ်ဘျုးလီၤနီၤရၣ်, တဲကဒ်ဆိပဲန့ၣ်ဘၣ်ရၣ်နီၤ. ဒ် ကမ့ၢ်ဂ့ၤနီၤ, တၢ်ဆါမ့ၢ်အိၣ်ဟဲဒီးနီၤ. တဘၣ်က့ၤလၢခီၣ်ရၣ်. က့ၤလၢခီၣ်ဘၣ် က့ၤလၢခီၣ်ဖံး. က့ၤလၢခီၣ်ဖံး, ဒ်သိးလဲၣ်ရၣ်. တၢ်ဘျုးနီၤ. ဒီးပှဲၤသးမး. ပှဲၤသး, ခဲမး. ပှၤဂၤ, မၤန့ၢ်တၢ်ဆါဘျါလံ, တဒုးတၢ်ကလီၤနီတစဲး မၤပၠးလၢဆွ့လီၤ, ကဲထီၣ်ဘၣ် ကဲထီၣ်ဘၣ်. ဝဲဒၣ်နမံၤဖးဒိၣ်ညါမးနီၤ. ယမံၤဒိၣ်ဝဲယၤ, လၢ ဟူထီၣ်ဟူလီၤတုၤလၢတဝီခိၣ်ဝီခံညါ နတသ့ၣ်ညါန့ၣ်. ပှၤသ့ၣ်ညါနၤန့ၣ်, မ့ၢ်ပြိဂ့ၤန့ၣ်, နကသံဂ့ၤ. တၢ်လၢနကဲသရၣ်အံၤ, နကသံလၢဘၣ်ဂ့ၤယဲ, နအူပြိလၢဘၣ်ဂ့ၤယဲ, နအူပြိမ့ၢ်ဂ့ၤမး, ပှၤဟဲလၢနအိၣ်ဧါ, နကသံမ့ၢ်ဂ့ၤမး ပှၤနာ်နၤဘူးယဲလီၤ. ဝဲရၣ်, နအိၣ်ဖဲလီၤမး ဆိကမိၣ်သးကလဲၤလၢနဟံၣ်ဒီး, ကိးတၢ်ယတိၢ်. ဖဲလဲၣ် ဘၣ်လီၤဘၣ်လီၤဘၣ်မံၤအီၤ. ကိးတၢ်ခံဂၤဆါတကဲးယလဲၣ် နကွၢ်စၢ်ဒ်ယၤမ့ၢ်ဘၣ်မၤယလဲၣ်. အရၣ်နတဲနခိၣ်သၣ်ယဆါဒိၣ်န့ၢ်ယၤဒီး နမံနီၤနမၤသးနီတဘျီလီၤဘျါလီၤ. ဘျါဝဲ လၢနၤမး. အိၣ်ခိးလၢမ့ၢ်ယသရၣ်မၤနၤ, ပှၤဂၤ, တဲ, တဲပၠးဒိယဲ တမၤဘၣ်ဒံးဒီး က့ၤဆူဘၣ်ယဲလီၤ, အဒုး ယဆိကမိၣ်ဒီး ကမၤဒ်သိးယမၤယၤလီၤ မ့ၢ်က့ၤလၢအမါဒီး ကမံနၤလၢအမါသနာ်ပှၢ်လၢကဘျါလီၤ. ဝဲ သရၣ်မါ အိၣ်ယၤ သရၣ်မါ. မတၤတဂၤလီၤ အိၣ်မး ဟဲထီၣ်ဒီး. အီ ယၤအံၤ ဖးငီၢ်ငါ ယခိၣ်သၣ်အံၤဆါ, ပှၤ အီ နခိၣ်သၣ်ခံဆါအီၤ, တဂၤန့ၣ်သရၣ်ဟးဒီး လၢသရၣ်မ့ၢ်ဟဲက့ၤမးဒီးနီၤ. အီ သရၣ်န့ၣ်ဟးလၢန့ၣ် အတိၢ်လိာ်သးဒီးယၤဝံၤလံ, ယတဲဝဲယခိၣ်သၣ်အံၤဆါလီၤ တဲဝဲဒၣ်, လၢညါန့ၣ် အခိၣ်သၣ်အံၤဆါဒိၣ်န့ၢ်ယၤဒံးတဲဝဲ, ဘျီဒီး အမံနီၤလၢနသးနါပှၢ်လီၤလီၤ အဘျါလီၤတဲဝဲ တၢ်ဃိန့ၣ် ယကဟဲမံနီၤလၢနသးနါပှၢ်လီၤမး. ဟါ, နမံနီၤလၢယသးနါပှၢ်လီၤန့ၣ် အဘျါန့ၣ် ကဟဲဆါထီၣ်ကသ့ဒံး, လၢယကမၤနၤလၢဃဲၤတဘ့ၣ်အံၤ အဟဲဆါထီၣ်တသ့လၢၤဘၣ်, နကမၤလၢတခါအံၤ မၤဝဲလဲၣ်, န့ၣ်ဒုး ဝဲသရၣ်, ဘၣ်လီၤ, နမါလူၤကျီယၤတဃဲ, ဒီးနလဲၤလၢယမါအိၣ်ဘၣ်လီၤ. ဒီးပလဲၤဝဲ နတဲနခိၣ်သၣ်အံၤဆါဒိၣ်န့ၢ်ယၤဒံး နမံနီၤလၢနမါသးနါပှၢ်လီၤဘျါဒီး, တၢ်ဃိန့ၣ် ယလဲၤဃ့မံနီၤ အတပျဲၢ်မံနီၤယၤ ဟ့ၣ်ဒုးယၤလၢဃဲၤအီၤ. နတၢ်အံၤနမါလံကမၣ်လံယၤလၢ ယဆိကမိၣ်သးလၢနက့ၤမံနီၤလၢနမါသးနါပှၢ်လီၤ, နလဲၤဃ့မံနီၤလၢယမါသးနါပှၢ်လီၤ, နက့ၤဃ့မံနီၤလၢနမါသးနါပှၢ်လီၤဒီး နတၢ်ဆါဘျါအံၤလီၤ, တဘျါန့ၣ်ယမါတဂၤမ့ၢ်ဘၣ်. အီ ကဲန့ၣ်ဟီမ့ၢ်န့ၣ် ယက့ၤလၢယမါအိၣ်လီၤနီၤ. ပှၤရ့, တၢ်အံၤ, တၢ်ကမၣ်ထီၣ်လံဧါ, ပဆိကမိၣ်သးက့ၤလၢအမါအိၣ်ဒီး အဝဲလဲၤလၢယမါအိၣ်ဒီး, တၢ်အံၤယမါမ့ၢ်န့ၢ်ယၤဒီး ယမၤဘၣ်ဘၣ်. ဝဲဒၣ်နပျံၤနမါယီၤ. အါ, ယတဲနၤ, ယမ့ၢ်တဲနၤ မ့မ့ၢ်လၢပှၤကဃၢၤန့ၣ် တၢ်ကမၣ်ကထီၣ်လံ, မ့ၢ်လၢယၤန့ၣ် ယပျံၤယမါဘၣ်. သရၣ်ဖးအူပျိမၤဒၣ်ဝဲ, ထံၣ်လဲၣ်ယၤဒံး. သရၣ်ဖးအူပျိ. ယမါလံမ့ၢ်. တဲမ့ၢ်တပျံၤနမါမ့ၢ်. အီ မ့ၢ်ဝဲ, ယပျံၤယမါဘၣ်. နဟးဘှီတၢ်ဆါန့ၣ် နဘှီသ့ယဲလၢ နကွၢ်စွါအံၤတၢ်တဘ့ၣ်နၤဒ်လဲၣ်. နအံၤန့ၣ်ဘၣ်လဲၣ်. ယတဲလၢပှၤလံ, ယတဲလၢပှၤမ့ၢ်မး ယဆိကမိၣ်ယက့ၤလၢကျဲဒီး ယကက့ၤပှၤဆီညၣ်, လီၤမးယက့ၤဘှီ, ဖဲန့ၣ်က့ၤက့ၤ, ယတဲလၢပှၤမ့ၢ်မး ယကက့ၤ. အီ, နတဲလၢပှၤဟီ, ဆိနၤလၢနဟးခီလီၤကဲန့ၣ်ဒီး, ယကက့ၤဆိနၤ. န့ၣ် နတဲလၢယအူဂ့ၤ နထံၣ်ဧါ ယမါန့ၣ်, ယတဲထံၣ်အနၢ်ကၤလီၤ. အဃိန့ၣ် အံၤနၤ, တၢ်လၢနကဲသရၣ်န့ၣ် နမၤတၢ်ဆါသ့ဘၣ်သ့, နအူပျိသ့ဘၣ်ဂ့ၤလီၤ. မ့ၢ်ဂ့ၤန့ၣ် ပှၤသ့ၣ်ညါနၤဒီဒူၣ်. ဖးငါ ဖးငါ, နမၤတၢ်ယဲပှၤ ယခိၣ်သၣ်ဘူၣ်ကသဲဖး, တၢ်ဂ့ၤဆါညါကဲ ဆါညါမ့ၢ်တကဲဧါဒီး, မ့ၢ်နၤဒီး နကထံၣ်ဘၣ်ကယၤဒၣ်.